ကီၢ်ပယီၤမုၢ်နုာ်တကပၤ AA လၢဒိၣ်ထီဒါ သုးကီၣ်ကးစုာ်စုာ်ကလဲာ်တဖၣ်အံၤ သုးကလၢၤလၢအရ့ဒိၣ်တဖၣ် ထီၣ်ဒုးမၤန့ၢ်ဝဲဝံၤအလီၢ်ခံ ပယီၤဘ့ကလါဒ့ၣ်ကီၢ်စဲၣ်ဒီတဘိ ဘူၣ်ထီၣ်လၢ ပၢၢ်ဆၢဝဲကန့ၢ်ခဲလၢာ်လီၤ. ကီၢ်စဲၣ်ဆီ ပလးဝးဒီး ရခၢၣ်ကလံၤစိးတကပၤ မီၣ်တီဒီး ဘူသံတီၣ်တဖၣ်န့ၣ် ထံကီၢ်ခံဘ့ၣ်ကီၢ်ဆၢ တၢ်ဘျးစဲလိာ်သးအိၣ်ဝဲ 270 ကံလိမံၤထၢၣ်အဃိ မ့ၢ်ဝ့ၢ်အရ့ဒိၣ်တဖၣ်လၢ ဒုးယၤဂ့ၢ်ဝီအဂီၢ်လီၤ. ဖဲတယံာ်ဒံးဘၣ် ဝ့ၢ်မီၣ်တီဒီးဝ့ၢ်ဘူသံတီၣ်တဖၣ်အပူၤ သုးကီၣ်ကးအသုးကလၢၤဖးဒိၣ်တဖၣ် AA ထီၣ်ဒုးမၤန့ၢ်ဝံၤ သုးကီၣ်ကးအသုးကလၢၤလၢအိၣ်တ့ၢ်တဖၣ် လၢတယံာ်လၢၤဘၣ်အပူၤ တၢ်ကထီၣ်ဒုးဖျိးကွံာ်အဂ့ၢ် တၢ်တဲယၤဃာ်ဝဲန့ၣ်လီၤ. သုးကလၢၤလၢအိၣ်တ့ၢ်တဖၣ် AA မ့ၢ်မၤန့ၢ်န့ၣ် ဘ့ကလါဒ့ၣ်ပယီၤကီၢ်စဲၣ်ဒီတဘိ ထံကီၢ်ခံဘ့ၣ်ကီၢ်ဆၢန့ၣ် AA ပၢဆှၢဃာ်ဝဲကန့ၢ်လၢလၢပှဲၤပှဲၤလီၤ. တၢ်လၢကပိာ်ထွဲထီၣ်အခံန့ၣ် လၢဘ့ကလါဒ့ၣ်တကပၤပနံာ်တဖၣ် တၢ်ကူၣ်လဲၤမၤကၤလၢတၢ်သဘျ့အပူၤကန့ၢ်ဝဲဝံၤ ကီၢ်စဲၣ်ရခၢၣ်ပူၤ သုးကီၣ်ကးအတၢ်ကးတံာ်ကွံာ် တၢ်ကူၣ်လဲၤမၤကၤပနံာ်အကျဲခဲလၢာ် တၢ်မၤလီၤကဆှးကွံာ်ဝဲသ့အဂ့ၢ် ပှၤလၢတၢ်ဘၣ်ထွဲအိၣ်ဒီး AA လၢထံရူၢ်ကီၢ်သဲးတကပၤ ရခၢၣ်ပှၤမၤထံရူၢ်ကီၢ်သဲး အူဖ့ၣ်သၣ် တဲဝဲန့ၣ်လီၤ.